စဝၤဒံခၣ်, ဂီၤနံၤဟါလၢအဂ့ၤ FC လီၤအဲၣ်ဒီးပြံသး ဒိၣ်တၢ်ဂ့ၤကိးဂၤကိးဂၤနီၤ, ဖဲတနံၤညါဒီး ပဟဲတိၢ်လိာ်သးလံနီၤ, တၢ်နံၤညါအံၤ 5 လပိုင်း ကွၢ်လၢဝါထီၣ် 25 သီနီၤ, ဘၣ်ဆၣ်ဒီးဝဲ အဂၤတအိၣ်ဘၣ်နီၤ, ယဟဲတဲလီၤဝဲတၢ်ကစီၣ်ဖိတစဲးဖိနီၤ, ဘၣ်ဃးဒီးလၢတၢ်ကစီၣ်တၢ်ဒိတၢ်တဲာ်နီၤ. အဝဲဒ်သိးလၢအဝဲထံရူၢ်ကီၢ်သဲးတမုာ်ဘၣ်နီၤ, ဒ်သိးလၢပှၤကညီဘၣ်စံၣ်ဘၣ်ဂာ်, အိၣ်တသ့အိၣ်တဘၣ်ဒီး ဒ်သိးလၢတၢ်ကီတၢ်ခဲန့ၣ် အအိၣ်ထီၣ်လၢဒီး ကီၢ်ဆၢနီၤ, ထံကီၢ်ဒီဘ့ၣ်ဒီးအခၢၣ်သးန့ၣ်နီၤ, တၢ်ကီတၢ်ခဲအိၣ်ထီၣ်ဒ်လဲၣ်နီၤ, ဒ်သိးလၢအဝဲ ပကလဲၤကနၣ်ဘၣ်သကိးနီၤ. ကဲ တမူတကိးသ့ၣ်အခါဒီး ဒ်သိးလၢအဝဲကီၢ်ပယီၤတပၤနီၤ ကညီကီၢ်ဆၣ်အဂ့ၤ, ဖဲလဲၣ်တတီၤအဂ့ၤဂ့ၤနီၤ, အဝဲ ချင်း ကချင် ကရင် ရှမ်း မွန် ရခိုင် မြန်မာ နီၤ, ရခိုင်နီၤ, စးန့ၣ်ကရၢၢ် ဟဲက့ၤလၢပှၤကညီကရံၣ်နံၣ် က့ၤကဒါလၢအဝဲ ယိၤဒိၣ် က့ၤကဒါလၢကချ့ၣ်နီၤ, လၢအဝဲကီၢ်မုၢ်နုာ်တပၤန့ၣ် က့ၤကဒါလၢရခိုင်နီၤ, ဒ်သိးလၢအဝဲပာ်န့ၣ်ချင်းနီၤ, ဒ်သိးလၢအဝဲ ကီၢ်ဆၣ်အိၣ်ဝဲ ဒ်သိးလၢအဝဲကီၢ်ဆၢကီၢ်ဆၢန့ၣ်နီၤ, ပှၤကညီတဖုတဖုအိၣ်ဝဲကီၢ်ဆၢကီၢ်ဆၢကျါန့ၣ်, ဘၣ်သ့ၣ်သ့ၣ်ဒီး အဝဲဒ်သိးလၢထံကီၢ်တပၤတပၤန့ၣ် အဝဲကျဲန့ၣ် ဒ်သိးလၢကီၢ်ဆၢန့ၣ် ကလဲၤဝဲအိၣ်တဘိနီၤ, ဘၣ်အိၣ်မးကျဲမုၢ်တဘိန့ၣ် ဘၣ်အိၣ်တဲာ်တဲာ်လီၤ. အဃိသတးန့ၣ် ဒ်သိးလၢတမူတကိးသ့ၣ်ထံၣ်ကိးဂၤမ့ၢ်ဧါ, တၢ်အခါဒဲးဒီးအဝဲ တၢ်တမုာ်တယုၢ်ဘၣ်ဒီး ပှၤခးသးကမူဆ့ၣ်ဂၤဂီၤန့ၣ်လီၤနီၤ. အဃိဃိန့ၣ် ပှၤကညီန့ၣ် အဝဲအိၣ်သံအိၣ်ဘၣ်ဒီး ဘၣ်စံၣ်ဘၣ်ဂာ် ဘၣ်ဖှီၣ်ဘၣ်နးနီၤ. ဝံၤဂၤဘျီဒီး ဘၣ်သံဘၣ်ဆါနီၤ, ဝံၤဘျီဒီး အိၣ်တသံအိၣ်တဘၣ်ဒီး ဘၣ်စံၣ်လၢပှၤထံကီၢ်ဂၤသ့ၣ်အိၣ်န့ၣ်နီၤ. အဃိဃိန့ၣ် တၢ်မၤတၢ်ကဲထီၣ်သးဒ်သိးလၢထံရူၢ်ကီၢ်သဲးတမုာ်အဃိဃိန့ၣ်နီၤ, ပမၤတဘၣ်ဘၣ်ဒီး တၢ်ကဲထီၣ်သးလံဘျီဒီး မ့ၢ်ဘၣ်စံၣ်ဒီးစံၣ် မ့ၢ်ဘၣ်အိၣ်ဒီးအိၣ်မ့ၢ်ဧါ. အကဆၢကတီၢ်ဝဲတမူတကိးန့ၣ် ဘၣ်စံၣ်ဘၣ်ဂာ်ခါန့ၣ် တၢ်လဲၤတၢ်က့ၤဒ်သိးလၢကီၢ်ဆၢန့ၣ်ဝဲ ကီကီခဲခဲထီၣ်အိၣ်နၤ, ဘၣ်ဆၣ်ဒီး ဒ်သိးလၢအဝဲ ပှၤပိာ်ခွါန့ၣ် ပတတဲဘၣ်နီၤ, ပိာ်မုၣ်ဖိနီၤ, ဒ်သိးလၢအိၣ်ပအိၣ်ကီၢ်ဆၢန့ၣ် ဘၣ်သ့ၣ်သ့ၣ်ဒီးဝဲ ပိာ်မုၣ်ဖိန့ၣ် တဂၤဂ့ၤခံဂၤဟးထီၣ်မုာ်ဘၣ်ဆူၣ်မးနီၤ, ဒ်သိးလၢကီၢ်ဆၢန့ၣ် ကျဲအိၣ်တဘိနီၤ, လဲၤထီၣ်ဝဲအလီၢ်ဖဲလဲၣ်ဒ်ယတဲဘၣ်တမူတကိးဘၣ်နီၤ, မ့ၢ်တၢ်လီၢ်ဖဲလဲၣ်လိၣ်ဘၣ်ဒီး ယတတဲဘၣ်နီၤ, ယကတဲဘၣ်ဒ်သိးလၢအဝဲ တၢ်မၤသးဒ်လဲၣ် တၢ်ကဲထီၣ်သးဒ်လဲၣ်နီၤ တၢ်အိၣ်သးမၤသးဒ်လဲၣ်န့ၣ် ယကတဲဘၣ်မိၢ်န့ၣ်လီၤနီၤ, တမူတကိးဒီးအဝဲကနၣ်ဒီးပဲာ်ထံနီၤဖးဒီးဘၣ်နီၤ. အအံၤဒီး ဘၣ်ဆၣ်ဒီးတမူတကိးကိးဂၤကိးဂၤနီၤ, အဝဲယဟဲတဲနၢ်ဟူ ဟဲတဲကျဲ ဟဲတဲသ့ၣ်ညါဘၣ်တစဲးဖိနီၤ, ဘၣ်ဆၣ်ဒီးမ့ၢ်တနၢ်ဟူ မ့ၢ်တသ့ၣ်ညါဘၣ်ဒီး ဘၣ်ဘၣ်တတ့ၢ်တအိၣ်ဘၣ်ဖုးဘၣ်သ့ၣ်နီၤ, အဃိဃိန့ၣ် ယမ့ၢ်ဟဲတဲလီၤဒီး ဒ်သိးတတ့ၢ်မ့ၢ်အိၣ်ဒီး ဘၣ်သ့ၣ်သ့ၣ်ဒီး တၢ်ပလီၢ်အိၣ်ဒီး လဲၤလဲၤက့ၤက့ၤဒီး ဒ်သိးအဝဲတၢ်ကီတၢ်ခဲတအိၣ်ထီၣ်ဘၣ်နီၤ, ဒ်သိးတတိၤဒုၣ်ဒါဘၣ် ဒ်သိးလဲၤဒၣ်ဘျ့ဘျ့ဆှီဆှီနီၤ, အဃိန့ၣ် ယဟဲတဲကျဲဘၣ်တမူတကိးကဲနီၤ, တၢ်ကီတၢ်ခဲမၤသးဒ်လဲၣ် ဒ်သိးလၢကီၢ်ဆၢန့ၣ် ပှၤကညီဒီး လဲၤလဲၤက့ၤက့ၤအါမး, ဘၣ်ဆၣ်လီၤဒီး ဒ်သိးလၢထံရူၢ်ကီၢ်သဲးတမုာ်ဘၣ်န့ၣ် ပှၤကညီပှၤအၢပှၤသီနာ်က့ၤ အိၣ်ထီၣ်အါမးနီၤ, ဖဲပှၤကညီပှၤအၢပှၤသီအိၣ်ဝဲအခၢၣ်သးန့ၣ်ဒီး ပှၤအၢပှၤသီန့ၣ် ဘၣ်ဘၣ်သ့ၣ်ဒီး အၢတဂၤတမံၤမး ဘၣ်ဂၤဒီးတမျးဒၣ် ဘၣ်ဂၤမၤသံမၤဆါဒၣ် ဘၣ်တဂၤဂၤန့ၣ် ဟုၣ်အီၣ်ဘျါအီၣ်တၢ်နီၤ, ကအိၣ်အမျိုးမျိုးနီၤ. အအံၤဒ်တမ့ၢ်ဘၣ်နီၤ, ဖဲပှၤအၢပှၤသီအကျါန့ၣ်ဒီး အိၣ်ထီၣ်ဝဲတလိၣ်န့ၣ် ဒ်သိးလၢအဝဲ အတၢ်ကူၣ်ထီၣ်ဒ်လဲၣ်နီၤ. ယဆိကမိၣ်ဒီး အိၣ်အိၣ်ဒၣ်ဒီး တၢ်ဖံးတၢ်မၤတအိၣ်ဘၣ်ဒီး ကျိၣ်ဖိစ့ဖိတအိၣ်ဘၣ် ဒ်သိးလၢအဝဲ ကဖီကျိၣ်ဖိစ့ဖိသ့ၣ် မ့ၢ်ဝဲဒီး အိၣ်ဒီး စ့ဖိတအိၣ်က့ဘၣ်နီၤ. တၢ်ကူၣ်ထီၣ်, တၢ်ကူၣ်ထီၣ်ဒ်လဲၣ် တမူတကိးသ့ၣ်နီၤ. ကူၣ်ထီၣ်ဝဲဒ်သိးလၢ ကျဲမုၢ်တဘိဒ်ဒီး အိၣ်ဘူးဒီးကီၢ်ဆၢယါယုဒီး အဝဲဒ်သိးလၢကျဲတီၤလိၤလၢပှၤကညီတအိၣ်ဘၣ်န့ၣ် အိၣ်ခဲလၢာ်လီၤနီၤ. အဆၢကတီၢ်လၢပှၤကညီလၢတအိၣ်ဘၣ်အတီၤလိၤန့ၣ် ဒ်ဝဲတၢ်ကူၣ်ထီၣ်ဒ်လဲၣ်. အဟံးဝဲန့ၣ်ဒီး အဝဲကၠိနါတဘိနီၤ. ကၠိနါန့ၣ် ပှၤကသူၣ်ကၠိနီၤ. သူၣ်ကၠိတဘိန့ၣ် ဒ်သိးလၢအဝဲကူၣ်ဝဲဒ်လဲၣ်. လဲၤကူၣ်ဝဲဒ်သိးလၢအဝဲပှၤဟးထီၣ်ဟးလီၤန့ၣ်နီၤ. အဝဲပှၤပိာ်ခွါဂ့ၤ ပှၤပိာ်မုၣ်တဂ့ၤနီၤ. အါလၢဝဲကူၣ်န့ၣ် တၢ်တဝီညါန့ၣ် ကူၣ်လၢပှၤပိာ်မုၣ်နီၤ. အဝဲလဲၤကၢဝဲ အိၣ်လၢဝဲပာ်ဒီးလၢပာ်ဒီး လဲၤကၢဒီး အဝဲကၠိနါန့ၣ် လဲၤကၢဒီးသ့ၣ်လ့ၣ်နခိၣ်. အိၣ်လ့ၣ်ပာ်ဒီးအိၣ်ခိးထုးဝဲနီၤ. ဒ်သိးလၢမုၢ်ဘၣ်လီၤမၠိန့ၣ် ကၠိနၤန့ၣ် အိၣ်ဝဲကျဲမုၢ်ခိၣ်န့ၣ် ဘၣ်ဘၣ်သ့ၣ်န့ၣ်သ့ၣ်ညါဘၣ်, နမ့ၢ်သ့ၣ်ညါက့ၤန့ၣ် ဆိကမိၣ်လၢဝဲကၠိမနၤန့ၣ် အလီၤဘျးဃီလီၤနီၤ. ဘၣ်ဘၣ်သ့ၣ်တမူကီၢ်သ့ၣ်တတ့ၢ်တအိၣ်ဘၣ်, ပကတဲဒ်န့ၣ်လီၤ. မတၤဒ်လဲၣ် အိၣ်ကျဲမုၢ်ခိၣ်ဒီးမ့ၢ်ထံသ့ၣ်ဃံဝၣ်ဘူးဝဲန့ၣ်မး, တတဲအံၤတမ့ၢ်ဘၣ်. အဝဲပာ်လီၤဝဲထံဂီၤန့ၣ် ဒ်သိးလၢ ပှၤလဲၤပှၤက့ၤန့ၣ် အဝဲထိၣ်ဝဲထံဂီၤန့ၣ်ဒီး အဝဲပာ်နီၣ်စဲကဲဒီး ပာ်နီၣ်စဲကဲဒီး ပာ်နီၣ်မီတဘိန့ၣ် ကဘၣ်ဖဲကီၢ်ဘိနီၤ. တထံဂီၤလီၤ အဝဲဒိးလီၤထံဂီၤနီၤ. မ့ၢ်ဟဲဒုးအဝဲထုး, မ့ၢ်ဟဲဒုးကွၢ်လၢအဝဲအလီၤဘၣ်လီၤဘၣ်န့ၣ် အဝဲထုးထံဂီၤန့ၣ် တၢ်ဘျးကီၢ်ဘိလၢအကိးထံၣ်ဧါနီၤ. တၢ်တဘျီန့ၣ် တၢ်ကဲထီၣ်သးဒ်သိးလၢပိာ်မုၣ်ဖိတဂၤ အနီၢ်စဲကဲ ဟဲက့ၤလီၤနီၤ. ဟဲက့ၤလီၤဘျီန့ၣ် အဝဲအိၣ်ဖဲန့ၣ်ဒီး အဝဲဘျးထံဂီၤန့ၣ် ပီး ဘၣ်ဆၣ်ဒီးမ့ၢ်န့ၢ်မတၤဒ်လဲၣ်, မ့ၢ်န့ၢ်ကျိၣ်စ့ဝဲ န့ၢ်မတၤဒ်လဲၣ် ပတတဲဘၣ်နီၤ, ပတသ့ၣ်ညါက့ၤဘၣ်နီၤ. အကန့ၢ်ဒီးကန့ၢ်ထူဝဲတမံၤနီၤ. ဘၣ်သ့ၣ်မ့ၢ်တကူၣ်စ့ဘၣ်ဒီး ကကူၣ်ဝဲ ဒ်သိးလၢမုၣ်ကနီၤဖိန့ၣ် ကကူၣ်ဝဲအိၣ်တမံၤဂၤနီၤ, ယကနၣ်နီၤ. ကျိၣ်ဖိစ့ဖိမ့ၢ်တမ့ၢ်ဒီး ကကူၣ်လၢအလီၤဆီဒီးကဘၣ်အိၣ်တမံၤနီၤ. လၢယသးပူၤဒၣ်နီၤ. ဘၣ်ဆၣ်ဒီးတၢ်တလိၣ်န့ၣ်ဒီး တမူတကိးန့ၣ် ပတတဲဘၣ်နာ်က့ဒီး အဝဲ ယဆိကမိၣ်ဒီး အီၣ်ဘၣ်လီၤနီၤ. အခိၣ်ဃိန့ၣ် တၢ်အိၣ်ထီၣ်သးကန့ၣ်အခိၣ်ဃိန့ၣ် ပကတဲဘၣ်ဒ်လဲၣ်, အအိၣ်ထီၣ်သးအိၣ်လံနီၤ, တၢ်လီၢ်ဖဲလဲၣ်ဒ်ယတတဲဘၣ်သုဘၣ်နီၤ. တၢ်မ့ၢ်သးယဟဲတဲပျးသုဒီး ဟဲတဲတတ့ၢ်ဘၣ်, ပှၤကညီဖဲအိၣ်ကီၢ်ဆၢတကျါနီၤ, မ့ၢ်သ့မ့ၢ်ဘၣ် တမ့ၢ်ကီၢ်ဆၢဘၣ် ဒ်သိးလၢကျဲမုၢ်ကျဲဘိလဲၤလၢအဝဲ သ့ၣ်ကျါဝၣ်ကျါပှၢ်ကျါ ဒ်သိးလၢပှၤကညီတအိၣ်ဘၣ်န့ၣ်, မုၣ်ဖိတဂၤ မ့မ့ၢ်ပိာ်ခွါဖိတဂၤ ဟးကျီတဂ့ၤမးနီၤ. အဒိဒီး ပှၤမ့ၢ်ကူၣ်ဖုးဝဲကန့ၣ်ဒီးပှၤ အတညီဘၣ်နီၤ. ပှၤကညီလၢအကူၣ်တၢ်ကတဂၤန့ၣ် သးဖးအၢညါ ပမ့ၢ်တဲလိၤနီၤ. အဝဲဆိကမိၣ်တၢ်န့ၣ် မၤတၢ်ဖးတုၤလီၤညါနီၤ. ယဆိကမိၣ်မၤတၢ်တုၤလီၤမိၢ်န့ၣ်ဒီး အီၣ်တအိၣ်အဖးဒိၣ်ညါနီၤ. ဘၣ်သ့ၣ်သ့ၣ် ကအိၣ်ထီၣ်ဖုးနီၤ. အခိၣ်ဃိန့ၣ် တမူတကိးအခါယဟဲတဲနၢ်ဟူဟဲတဲသ့ၣ်ညါဘၣ်သုညါ, ဘၣ်ဆၣ်လီၤနသုဒီး ကနၣ်ဘၣ်ဒီး အဝဲ ယတၢ်တဲလီၤ ယတၢ်ကစီၣ်အံၤဒီး အဝဲနသုဒ်သိးလၢတတ့ၢ်အိၣ်ထီၣ်ဝဲလၢက့ၤနီၤ. ဒ်သိးလၢမ့ၢ်လဲၤမ့ၢ်က့ၤတၢ်ဒီး လဲၤဝဲခံဂၤ သၢဂၤ ပိာ်အသး မီတပိာ်ဘ့ၣ်အခံဘ့ၣ်ဧါနီၤ. ယဆိကမိၣ်မ့ၢ်ဘျးဘျးကချုးတဘ့ၣ်လီၤ. အဝဲဘ့ၣ်တဘျးချုးဘၣ်. မ့မ့ၢ်တဘ့ၣ်ဒ်လဲၤကျီက့ၤ လဲၤဝဲခံဘ့ၣ်ခံဘ့ၣ်နီၤ. ခံခိၣ်မးပတဲနီၤ. အခိၣ်ဃိန့ၣ် တၢ်လၢထံရူၢ်ကီၢ်သဲးမ့ၢ်တမုာ်ဘၣ်န့ၣ်န့ၣ် တၢ်အၢတၢ်သီန့ၣ် ကအိၣ်ထီၣ်ဝဲကိးကွ့လီၤနီၤ. ဒ်သိးလၢတၢ်ဖီၣ်တၢ်နး တၢ်အၢတၢ်သီ ဘၣ်သံဘၣ်ဆါ ဘၣ်စံၣ်ဘၣ်ဂၤ ဘၣ်လဲၤဘၣ်က့ၤတဂၤန့ၣ် အိၣ်ထီၣ်ဘူးလီၤနီၤ. အခိၣ်ဃိန့ၣ် တမူတကိးလၢဒီး ယဟဲတဲနၢ်ဟူဘၣ်သုယါဒီး နသုဖိသုလံၤမ့ၢ်အိၣ်က့ၤ ဘၣ်ဆၣ်ဒီးအဝဲ ဒ်သိးလၢဒီး နသုတကိးမ့ၢ်အိၣ်က့ၤဒီး တဲကျၢၤဝဲလၢတစဲးဖိ ဟးထီၣ်ဒီးတတ့ၢ်စဲးဖိန့ၣ် ပှၤတဲဝဲဒီး အီၣ်တတ့ၢ် လဲၤတတ့ၢ် မံတတ့ၢ်နီၤ. အခိၣ်ဃိန့ၣ် တၢ်တခါန့ၣ် အရ့ဒိၣ်ကတၢၢ်လီၤနီၤ. တတ့ၢ်မ့ၢ်အိၣ်န့ၣ်မၤသးကိညၣ်ကဲနီၤ. တတ့ၢ်လီၤတိၢ်ဒီးခံပူၤကၠီလီၤ ကတဲဝဲမိၢ်န့ၣ်နီၤ. ပှၤလီၤပျံၤဒိၣ်မး တမူတကိးနီၤ. ပမ့ၢ်ဆိကမိၣ်ထံထံန့ၣ် ပှၤ ကၠိနါတဘိဒီး နဟဲယဲၢ် နီၢ်မီတဘိဒီး အစ့ၣ်န့ၣ်ပှၤဘျးနၤ ကနၣ်မးတဘူၣ်ဘၣ်နီၤ. ကနၣ်ကၠိလ့ၣ်န့ၣ် ပှၤမဲာ်သၣ်ဘံၣ်လီၤန့ၣ် ကနၣ်မးတဘူၣ်လၢၤဘၣ်နီၤ. ပကတဲမိၢ်န့ၣ်နီၤ. ပှၤတတ့ၢ်လီၤပျံၤတတဲလီၤ အခိၣ်ဃိန့ၣ် နသုမ့ၢ်ဟးထီၣ်န့ၣ်ဒီး ပကတဲဘၣ်ဒ်လဲၣ်. ဟးထီၣ်ဒီး စဲကဲခံခိၣ် မ့ၢ်လဲၤတကါတကါမ့ၢ်ဘၣ် မ့မ့ၢ်စဲကဲဒီးစဲကဲ တၢ်ဘၣ်ယိၣ်ဝဲဒ်သိးလၢတၢ်လီၢ်တၢ်ကျဲဒ်သိးလၢအဝဲ ဘၣ်တီၤတီၤဒ်သိးလၢပှၤကညီတအိၣ်ဘၣ် ပှၤကညီတအိၣ်ဘၣ်ဒီးအယံၤဒီး ပှၤဟံၣ်ပှၤဃီတစဲးဖိန့ၣ် တၢ်တလိၣ်န့ၣ် ဘၣ်ဘၣ်တၢ်အိၣ်သးသ့နီၤ. ဘၣ်ဆၣ်ဒီးအဝဲ အခါတၢ်ကဲထီၣ်သးန့ၣ် ဒ်သိးလၢကီၢ်ဆၢန့ၣ်လီၤနီၤ. တၢ်မ့ၢ်သးကီၢ်ဆၢန့ၣ် ဖဲလဲၣ်တတီၤဖဲလဲၣ်တတီၤလဲၣ် လၢကရၢၢ်ပၤဘၣ် မ့ၢ်ပှၤကညီဘၣ် လၢအဝဲကရ့ၣ်နံၤဧါ လၢအဝဲယိၤဒိၣ်ဧါ လၢကချ့ၣ်ဧါ လၢယခၣ်ဧါ လၢကချ့ၣ်ဧါ ယတတဲလၢၤဘၣ်မး ဘၣ်ဆၣ်ဒီးအဝဲကီၢ်ဆၢဒုး ကျဲမုၢ်လဲၤရၤရုၢ်ဒီးကဘၣ်အိၣ်တဘိမးနီၤ. အခါယကတဲဟူဘၣ်ပှၤတမူတကိးသ့ၣ် ဘၣ်ဘၣ်ဆၣ်ဒီး ဘၣ်ဆၣ်ဒီးဒ်သိးလၢဟဲ တဲတတ့ၢ်အိၣ်ထီၣ်သ့ၣ်တၢ်နီၤ. ဟးထီၣ်ဟးလီၤဒ်သိးလၢတတ့ၢ်အိၣ်ဘၣ်လၢ်နီၤ. ဟဲတဲဘၣ်ယၤ ယဆိကမိၣ်ဒီး အဂ့ၤဒိၣ်မးလီၤ. နသုမ့ၢ်ထံၣ်လီၤဘၣ်ဝဲ ယတဲလီၤတၢ်ကစီၣ်ဒီး အဝဲနသုဆဲယၤနီၤ. ဆဲဒ်သိးလၢတဲတတ့ၢ်ဘၣ်ကိးဂၤဂီၤ နဟးထီၣ်ဟးလီၤ နမၤသးအိၣ်တတ့ၢ်မ့ၢ်အိၣ်ကဲကဲနီၤ. တၢ်ဘၣ်ယိၣ်လၢမုၣ်ကနီၤဖိနီၤ. ပိာ်ခွါနာ်က့ တၢ်ဘၣ်ယိၣ်ခဲလၢာ်လၢာ်နီၤ. ပှၤဘျးနယါဒုးဒုး မူဘၣ် ယဆိကမိၣ်နီၤ. ဖးပူၤဒုး လီၤဖဲန့ၣ်ဒုး ခိၣ်ထံးအသး ဒီး လၢယၤခိၣ်ဒီး ကးကျဲမုၢ်ခိၣ်န့ၣ် လွဲၢ်ကီၢ်ထံးနီၤ ပတဲယါန့ၣ်နီၤ, OK, အခိၣ်ဃိန့ၣ်လဲၣ် တၢ်ဘၣ်ယိၣ်အိၣ်လံဒီး ပကီၢ်ဆၢအခိၣ်ဃိန့ၣ် ယဟဲတဲနၢ်ဟူဘၣ်တမုၢ်တကိးသ့ၣ်တစဲးဖိနီၤ, ဘၣ်ဆၣ်ဒီးတမ့ၢ် ဘၣ်ဘၣ်သ့ၣ်ဒီး ဒ်လဲၣ်ဒ်လဲၣ်ဒီး ဟဲ comment ယၤသ့မးနီၤ. တၢ်ခါန့ၣ်ဒီး ပကတဲယၤ ပသ့ၣ်ညါကိးဂၤဒဲးလီၤ, သ့ၣ်ညါကိးဂၤနာ်က့ အတကိးဂၤဒံးဘၣ်မး, ယဟဲတဲကျၢၤဘၣ်ယၤဒီး ယဟဲတဲဟူဘၣ်ယၤဒီး ဘၣ်ဘၣ်သ့ၣ်ဒီး အလၢအသးပ့ၤနီၣ်သးတဖၣ်မးန့ၣ် အကတ့ၢ်တအိၣ်ထီၣ်က့မးန့ၣ် ယကတဲယၤန့ၣ်, ဘၣ်ဆၣ်တမုၢ်တကိးနီၤ, ပကတဲလီၢ်ခံကတၢၢ်န့ၣ် ကလၢအဝဲ ကိးမုၢ်ဆ့ၣ်ဟးဂီၤန့ၣ် လဲၤတတ့ၢ်အီၣ်တတ့ၢ်မံတတ့ၢ်, တတ့ၢ်န့ၣ်အိၣ်လၢထီဘိနီၤ, တၢ်ခါဒီးဝဲ ဒ်သိးလၢဝဲကီၢ်ဆၢန့ၣ် ဝဲတၢ်ဘၣ်ယိၣ်အိၣ်ဒိၣ်တတဲလီၤဘၣ်မနုၤ ထံရူၢ်ကီၢ်သဲးတမုာ်ဘၣ်နီၤ, ထံရူၢ်ကီၢ်သဲးဒ်သိးလၢဝဲပယီၤကီၢ်ဂ့ၤဒ်လၢကီၢ်ဆၣ်တဘျုးဘ့ၣ်ညါန့ၣ် ပကတဲဘၣ်နီၤ, အခိၣ်ဃိန့ၣ် နတတ့ၢ်မ့ၢ်အိၣ်ဒီးဂ့ၤတကဲးဒီး မ့ၢ်နီၢ်သးဒီးဂ့ၤတကဲးနီၤ, မ့ၢ်တသ့ၣ်ညါဆိဘၣ်ဒီးဘၣ်သ့ၣ် အ့ၣ် တတဲဆိဘၣ်မလဲၣ်ယၤန့ၣ်နီၤ ကတဲဘၣ်ယၤနီၤ, တၢ်ကဲထီၣ်တၢ်ဝံၤမး နဟဲတဲလၢခံဒီး ဘၣ်ဆၣ်ဒီးအကဲထီၣ်တၢ်ဝံၤလံ, အိၣ်တဂ့ၤလၢခံကျါကျါနီၤ, ဒ်သိးမ့ၢ်နၢ်ဟူဝဲဒ်သိးယတဲတကျါဒီး တတ့ၢ်အိၣ်လၢကိးဂၤဒဲးနီၤ, တမုၢ်တကိးနီၤ, စံးဘျုးစံးဖှိၣ်အသးဒိၣ်မးလီၤနီၤ, ကဲ အခါဒ်ဝဲဒ်သိးလၢ တၢ်ကစီၣ်တၢ်ဒိတၢ်တဲာ်တခါဒီး ယကဟဲတဲလီၤမိၢ်လီၤနီၤ, တမုၢ်တကိး ပကတဲဘၣ်ဒ်လဲၣ်နီၤ, တမုၢ်တကိးလၢကွၢ်ယတၢ်ဂီၤမူ, တမုၢ်တကိးလၢဃ့ၢ်ဃ့ၢ်ဘါယၤ, တမုၢ်တကိးလၢအဲၣ်ဘၣ်ယၤ, ဘၣ်ဆၣ်ဒီး ယစံးဘျုးစံးဖှိၣ်ဘၣ်နသု တလၢာ်တကၠီဘၣ်နီၤ, ပတတဲအါတဲထီလၢၤဘၣ်နီၤ, FC ကိးဂၤကိးဂၤနီၤ, ကဲနသု မၤသ့ အီၣ်အိၣ် အိၣ်ဆူၣ်အိၣ်ချ့လၢ ကိးဂၤဒဲး, bye bye.